အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးအသးဒီးယၤလၢ Karen Knowledge Talk အသီတဝီလၢတနံၤညါအံၤ လၢအမ့ၢ်ဝဲဒၣ်လါယူၤ 11 သီ 2024 နီၤ, ဟါလီၤခီယကတဲန့ၢ်ဝဲဒၣ်တၢ်ကစီၣ်ထံကီၢ်ဂၤခံဘိတဘိန့ၣ်လီၤ. ဒီးယမၤန့ၢ်ဝဲဒၣ်တၢ်ကစီၣ် original link န့ၣ် ကအိၣ်ဒၣ်ဖဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးတဟါညါအံၤဒီး ပကဟဲတဲန့ၢ်လိာ်သး တၢ်ဂ့ၢ်တၢ်ကျိၤခိၣ်တီလိၤလိၤလၢကဘၣ်ဃးဝဲဒၣ်ထဲ အမဲရကၤ Russia Ukraine EU NATO သ့ၣ်တဖၣ်န့ၣ် အတၢ်ဘၣ်ဂ့ၤဂူာ်သ့ၣ်တဖၣ်န့ၣ်လီၤ. တမူတကိးနီၤ အဝဲ ယဟဲလီၤယစဲးတဂၤတၢ်ဆၢကတီၢ်ဒီး ယလီၤထံ ဟဲက့ၤနီၤကးလီၤ ဟဲတဲတၢ်ကစီၣ်နီၤကးက့ၤနီၤ နကွၢ်ခိၣ်သၣ်ဃံဆူၣ်ဘၣ်ကၠီၣ်ဘၣ်အုၣ် ပှၤကညီဟဲဝဲနုာ်လီၤကွၢ်တၢ်လွံၢ်ဂၤလံ ခဲခဲယမၤ live နီၤ ယ record ဘၣ်တၢ်ဂီၤမူတချုးလၢၤဒီး ဖဲဖဲအံၤန့ၣ် ပကတဲန့ၢ်လိာ်သးလၢအဆိကတၢၢ်န့ၣ် ကဘၣ်ဃးဝဲဒၣ်လၢ Russia နီၤ Putin ဒီးအသိၣ်အမှံၤသ့ၣ်တဖၣ်န့ၣ် မၤတၢ်မနုၤလဲၣ်နီၤ, ဒီးတၢ်ဂီၤမူတလ့ၤ ဖဲမဟါကအု ပတဲန့ၢ်လိာ်သးနီၤ အဝဲ Russia န့ၣ် လဲၤအိၣ်သကိးဝဲဒၣ်အသိၣ်အမှံၤသ့ၣ်ထံကီၢ်တဖၣ်ဒီး Russia န့ၣ် Putin န့ၣ် အဝဲကလဲၤအိၣ်သကိးဝဲဒၣ် North Korea လၢအမ့ၢ်ဝဲဒၣ်အသိၣ်အမှံၤ စ့ၢ်ကီး Putin ကလဲၤလၢနီၢ်ကစၢ်နီၤ စးထီၣ်လၢ Putin အဝဲ ပတဲလဲၣ် အထီၣ်ပၢဝဲဒၣ်ကီၢ်ခိၣ်ပူၤကွံာ်ပှဲၤနံၣ်လဲၣ် 2014 ဧါ ဖဲန့ၣ်နီၤ အဝဲလဲၤဝဲဒၣ်တဘျီဒီးကလဲၤဝဲဒၣ်အသီတဘျီလၢနီၢ်ကစၢ်, ဒီးဒ်သိးပတဲန့ၣ်နီၤ Putin န့ၣ် ကစၢ်ဘၣ်ဟးဃုအမူဟးဃုအီၤတကိးယဲၢ်လီၤ. ဒီးဖဲမဟါကအု ပတဲန့ၢ်လိာ်သးလၢအဝဲ အ submarine ကိးအီၤမံၤလၢ Cancer တဘ့ၣ်န့ၣ် ကဘီထံလာ်တဘ့ၣ်, ဒီးကဘီထံလၢအဂၤ ဒီးအကဘီယူၤတနီၤ ဒီးအပှၤသ့ၣ်တဖၣ်န့ၣ် ကလဲၤဝဲဒၣ်ဆူ Cuba မ့ၢ်ဧါ, ဒီး Cuba န့ၣ် အိၣ်ဘူးဝဲဒၣ်ဒီးအမဲရကၤ Venezuela အိၣ်ဘူးဒီးအမဲရကၤ ဒီး Mexico မး ဘူးဒိၣ်ဒံးမ့ၢ်ဧါ, ဒီး တၢ်ဂ့ၢ်တၢ်ကျိၤန့ၣ် ခီဖျိသးလၢအဝဲ Putin န့ၣ် စးထီၣ်ဝဲဒၣ်ဖဲအမဲရကၤ စးထီၣ်ဝဲဒၣ်ဖဲအမဲရကၤ ဟ့ၣ်ဝဲဒၣ်တၢ်ပျဲတၢ်ခွဲးတၢ်ယာ်လၢ Ukraine သူဝဲဒၣ်အစုအဝဲၤသ့ၣ်တဖၣ်န့ၣ် ခးဃီၤတၢ်ဆူအကီၢ်မိၢ်ပှၢ်ပူၤန့ၣ်ဘျီန့ၣ် အဝဲန့ၣ်က့ၤန့ၣ်ဃုကျဲလၢဒ်သိးပတဲန့ၣ်မ့ၢ်နီၤ, ဒီးအဝဲမၤဝဲဒၣ်ဒ်န့ၣ် ဒ်သိးပတဲန့ၣ် ဟ့ၣ်ဝဲဒၣ် signal ဆူအမဲရကၤန့ၣ်လီၤ. နမၤသ့ယမၤသ့လီၤနီၤ, နမၤကျဲအိၣ်ယမၤကျဲအိၣ်ယလီၤနီၤ, နတကိးအိၣ်ယတကိးအိၣ်ယလီၤ, အဝဲအဲၣ်ဒိးတဲဝဲဒၣ်ပိၢ်စၢ်ကန့ၣ်မ့ၢ်နီၤ, Putin န့ၣ် ဒ်သိးပတဲန့ၣ်လဲၤလံ ဒီးအဝဲခဲခဲအံၤန့ၣ် အကဘီထံသ့ၣ်တဖၣ်န့ၣ်န့ၣ်နီၤ, အကဘီထံသ့ၣ်တဖၣ်န့ၣ် လဲၤဝဲဒၣ်ဒီးကဘီထံလၢမ့ၢ်ဂ့ၤ ကဘီထံဖံးခိၣ်မ့ၢ်ဂ့ၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ်ကၠီၤစုၤတယံၤဝဲဒၣ်ဒီး Florida ဘၣ်နီၤ, ထဲ66 mile န့ၣ်လီၤ. 66 mile ဒီးကွၢ်လီၤအမဲာ်ဒီး အဝဲ Florida ဘၣ်မနုၤဃိလဲၣ် အဝဲ Cuba Havana အချံသန့န့ၣ် အဝဲကွၢ်လီၤအမဲာ်ဒီး အမဲရကၤကီၢ် Florida မ့ၢ်နီၤ, အဃိသတးန့ၣ်ဒီး တယံၤဘၣ်66 mileလီၤနီၤ, အမဲရကၤမ့ၢ်တဲနာ်က့ဝဲဒၣ်လၢ အတဘၣ်တၢ်နီတမံၤဘၣ်နီၤ, တၢ်ကိၢ်တၢ်ဂီၤတအိၣ်ဘၣ်, ဘၣ်ဆၣ်သနာ်က့န့ၣ်နီၤ အကိၢ်ဂီၤတၢ်ရၣ်နီၤ, အဘၣ်ကိၢ်ဘၣ်ဂီၤတၢ်က့ၤ, ဒီးအမဲရကၤန့ၣ် ပျဲလီၤဝဲဒၣ်ခဲခဲန့ၣ် ပျဲလီၤဝဲဒၣ်အကဘီယူၤ P-8 Poseidon နီၤ, ကဘီယူၤ P-8 Poseidon န့ၣ် အမၤသးဒ်လဲၣ် ယကနဲၣ်ပၠးသုတၢ်ဂီၤနီၤ, အဝဲ ညီနုၢ်အီၤဒီး ပနၢ်ဟူဘၣ်လၢ အကဲဝဲဒၣ်မ့ၢ် F-16 ဧါ, မ့ၢ် F-35 ဧါနီၤ, အဝဲတခါအံၤန့ၣ် အကဲ Navy အကဘီမ့ၢ်နီၤ, ဘၣ်ဃးလၢ Navy တခီပၤ Navy အကဘီသုးမ့ၢ်နီၤ, တမ့ၢ်ဝဲဒၣ်လၢ သုးလၢခိအကဘီယူၤဘၣ်တခါအံၤ, သုးလၢထံအကဘီယူၤနီၤ, အဝဲအကိးဝဲဒၣ်အမံၤလၢ P-8 နီၤ, P-8 Poseidon န့ၣ်လီၤ. ဒီးအဝဲဖီလာ်န့ၣ် ကတီၤ ဖဲအသးနါပှၢ်န့ၣ် အဝဲကတီၤဝဲဒၣ်ဒီး missile ကျိဖးဒိၣ်သ့ၣ်မတၤသ့ၣ် ဖဲအသးနါပှၢ်မ့ၢ်နီၤ, ကဘီယူၤဟဲဖးဒိၣ်ကံမ့ၢ်နီၤ, လၢပတဲန့ၢ်လိာ်သးလၢပကိးဝဲဒၣ် P-8 Poseidon န့ၣ် အပိၢ်စၢ်မၤသးကဲကဲအံၤနီၤ, အဝဲဒၣ်အကဲဝဲဒၣ်အမဲရကၤ အသုးအ Navy ကဘီယူၤန့ၣ်လီၤ. အန့ၣ်တခါ ပကက့ၤကဒါဝဲဒၣ်လၢ တၢ်ဂီၤမူ ဘၣ်ထွဲဘၣ်ဃးဒီးတၢ်ကစီၣ် အဃိသတးန့ၣ်ဒီး အဝဲပကတဲလဲၣ်, အမဲရကၤဘၣ်ကိၢ်ဘၣ်ဂီၤတၢ်ဒ်အဖီခိၣ်ဒီး ပျဲလီၤဝဲဒၣ်အကဘီယူၤ P-8 Poseidon န့ၣ် လၢ ဘၣ်လဲၤကွၢ်စူၣ်ဝဲဒၣ်မ့ၢ်နီၤ, ကဘၣ်ကွၢ်စူၣ်ဝဲဒၣ်ပှၤတရၢအံၤမ့ၢ်အမၤတၢ်မနုၤလဲၣ်, မ့ၢ်အသိးအတဲဝဲန့ၣ် အမ့ၢ်အမ့ၢ်ကမ့ၢ်ဧါ, အဃိန့ၣ်ဒီးတၢ်ဘူးက့ၤလံဒီးနီၤ, အိၣ်ဖဲန့ၣ်တခံခိၣ်ထီဒီးအဃိန့ၣ် ကဘၣ်မၤမူနီၢ်ကလီၤအမဲရကၤန့ၣ် ကဘၣ် make sure ဝဲဒၣ် everything လၢအကီၢ်သ့ၣ် အတၢ်ဘံၣ်တၢ်ဘၢအဂီၢ်န့ၣ် လီၤတံၢ်လီၤဆဲးယဲၢ်မ့ၢ်နီၤ, အဃိန့ၣ် ကဘၣ်ကွၢ်စူၣ်ဝဲဒၣ်ဒီးပျဲလီၤဝဲဒၣ်ကဘီယူၤန့ၣ် ဟးဆှၣ်ကွၢ်ဒၣ်ဝဲဒၣ်ဖဲ Florida မူကပိာ်လိၤ ဒီးကွၢ်စူၣ်ဝဲဒၣ်ဒီးအဝဲကဘီထံလၢအကဘီထံလၢ Russia တၢ်သ့ၣ်တဖၣ်အံၤန့ၣ်လီၤ. ဘၣ်မနုၤလဲၣ် ကဘီတရၢအံၤန့ၣ် အိၣ်ဝဲဒၣ်ဒီး GPS ဒီးထီဝဲဒၣ်လၢအလိၤအဃိသတးန့ၣ် အမဲရကၤသ့ၣ်ညါဝဲ အအိၣ်ကၠီၤစုယံၤဆါလဲၣ် အအိၣ်တၢ်လီၢ်ဖဲလဲၣ် ဒီးမ့ၢ်အကမၤတၢ်မနုၤအမၤမတၤလဲၣ်န့ၣ် ဖဲန့ၣ် အဝဲဒၣ်အကဘီယူၤဘၣ်ဟးကွၢ်ဆှၣ်ကွၢ်တၢ်ဒီး မၤနီၣ်မၤဃါဝဲဒၣ်မ့ၢ် ကွၢ်ဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒီးကဘီယူၤအံၤန့ၣ်က့ ယူၤန့ၣ်က့န့ၣ် တဲဝဲဒၣ် အတလဲၤယူၤကီဘူးဘူးဘၣ်မ့ၢ်နီၤ danger စ့ၢ်ကီး လဲၤယူၤဝဲဒၣ် ကၠီၤစုၤဝဲဒၣ်ဒီး အကၠီၤထီၣ်ထီဝဲဒၣ်ဆူ Russia အကဘီထံသ့ၣ်တဖၣ်အဖီခိၣ်န့ၣ် သၢကလး foot န့ၣ်လီၤ. အ foot သၢကလး foot သၢကလးဖးထီညါနီၤ, အ foot သၢကလးဒီးဖးထီကံဒီးနီၤ တုၤသိးညါလၢ အဝဲ ကဘီယူၤ passenger တရၢန့ၣ်ယူၤဒီးနီၤ, အဝဲန့ၣ်ဖးထီညါ ဘၣ်ဆၣ်သနာ်က့အသ့ၣ်ညါဝဲမ့ၢ်နီၤ ပှၤတရၢမၤမတၤဒုမၤမတၤန့ၣ်လဲၣ်နီၤ. အဃိန့ၣ်ဒီး အဝဲန့ၣ်လဲၤဃီၤလံနီၤ ဒ်သိးပတဲန့ၣ် အဝဲ Putin တဲဝဲဒၣ်နမၤသ့ယမၤသ့, မ့ၢ်ဧါ နဆှၢန့ၢ်ဒီးန Ukraine ဂၤန့ၣ် တၢ်စုတၢ်ကဝဲၤတကးဘၣ်ခဲ နမၢပၠးခးတၢ်လၢယကီၢ်ပူၤ ယမၤပၠးနၤသ့နီၤ. အဝဲအံၤန့ၣ် တဲဝဲဒၣ်အစါကွၢ် မၤစါပၠးဒ်လီၤမ့ၢ်နီၤ, ဟဲဆှၢဟီၣ်ပၠးဝဲဒၣ်အိၣ်ထဲဃုသီတကက့ၤန့ၣ်လီၤ. ဘၣ်ဆၣ်န့ၣ် ဃုသီတဃုသီန့ၣ် ပတသ့ၣ်ညါဘၣ်နီၤ အမဲရကၤဘၣ်ကွၢ်ကၠူၣ်ဝဲဒၣ်ပ့ပ့န့ၣ်လီၤ. ဒီးအဂၤတမံၤနီၤ Putin တဲစ့ၢ်ကီးဝဲဒၣ်လၢ ခဲခဲအံၤန့ၣ်နီၤ Putin အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤန့ၣ်လၢ အက လဲၤပာ်လီၤဝဲဒၣ် missile ICBM နီၤ, တၢ်လၢ ICBM န့ၣ် အကဲ missile လၢ အခးဝးတရံးဝဲဒၣ်ဟီၣ်ခိၣ်တရၢန့ၣ်မ့ၢ်နီၤ, အခးဝးတရံးဝဲဒၣ်ဟီၣ်ခိၣ်တရၢန့ၣ်, ဒီးအဝဲ အိၣ်ဒီးဖဲလဲၣ် တၢ်တခါအံၤ ဖဲအံၤန့ၣ် အမဲရကၤ အကဘီထံလဲၤဆၣ်ကွၢ်တၢ်နီၤ, တဲဝဲဒၣ်လၢကလဲၤဆှၢဃီၤဝဲဒၣ်အ missile ICBM န့ၣ်နီၤ ကလဲၤပာ်လီၤဝဲဒၣ်ဖဲ Cuba တတီၤ, ဒီးအဝဲ Mexico တတီၤ, ဒီး Venezuela တတီၤ, သၢတီၤမ့ၢ်နီၤ, ဒီးပှၤသၢဂၤန့ၣ် ပသ့ၣ်ညါလၢအကဲဝဲဒၣ် Russia အတံၤအတကီအသိၣ်အမှံၤ, ဒီးပှၤသၢဂၤန့ၣ် အတဘၣ်လိာ်သးအမဲရကၤဘၣ်မ့ၢ်ဧါ, ဒီးအအိၣ်ဂၤဒီးဘူးကလံၤဒီးအမဲရကၤမ့ၢ်ဧါ, အဃိန့ၣ် ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢအဝဲ Putin အဂီၢ်, ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢ Russia အဂီၢ်လၢအဝဲသ့ၣ်ကဘၣ် ကလဲၤဆ့ဆီဝဲဒၣ်အမဲရကၤ, ကလဲၤမၤပျံၤမၤဖုးဝဲဒၣ်အမဲရကၤ ဒ်သိးလၢကလဲၤဆီလီၤဝဲဒၣ်အကျိဖးဒိၣ်သ့ၣ်တဖၣ်လၢကီၢ်သၢဘ့ၣ်မ့ၢ်နီၤ, ဒ်သိးဖျါန့ၣ် အဝဲန့ၣ် Venezuela, Cuba ဒီးအဝဲဒၣ် Mexico န့ၣ် အိၣ်ဝဲဒၣ်ဖဲမ့ၢ်နီၤ, ဒ်အံၤအသိးန့ၣ်လီၤ. အဃိတၢ်န့ၣ် ဘူးဒိၣ်မးနီၤ, အဝဲန့ၣ်အဃိန့ၣ် အမဲရကၤဒီးကဘၣ်ပလီၢ်သးအဘူးဒိၣ်ထီၣ်ကဲးနီၤ, ဘၣ်မနုၤအဃိလဲၣ် မ့ၢ်အမဲရကၤဒီး Russia ကခးလိာ်သး ပတသ့ၣ်ညါ မ့ၢ်အတခးဘၣ် ပတဲတဘၣ်ယဘၣ်နီၤ, ပမံမံမံ ပဖုသ့ၣ်နီၣ်ပနၢ်ဟူလၢခးလိာ်သးဘၣ်ဖုးဒီး သ့သ့စ့ၢ်ကီးလီၤ. ဘၣ်မနုၤလၢတၢ်အိၣ်သးသ့ၣ်တဖၣ်န့ၣ် အဆင်တပြေဘၣ်နီၤ, တဂၤဖ့ၣ်ဆၢတဂၤဖ့ၣ်ဆၢဒီး ပှၤထံဒိၣ်ကီၢ်လဲၢ် ပှၤမၤပျံၤမၤဖုးလိာ်သး ပှၤဂဲၤထံဂဲၤကီၢ်သ့ၣ်တဖၣ်န့ၣ်ဒ်န့ၣ် အဝဲသ့ၣ်တၢ်တိာ်တၢ်ပညိၣ်န့ၣ်ထီမးနီၤ, ဒ်သိးလၢအမၤဝဲအသိးအတိာ်ဝဲအသိးန့ၣ် တမ့ၢ်လၢအတဲဘၣ်ပှၤခဲလၢာ်ဘၣ်, ပသ့ၣ်ညါခဲလၢာ်ဘၣ်, ပသ့ၣ်ညါပှဲၤပှဲၤအံၤ ဘၣ်ဆၣ်သနာ်က့လၢအမၤဝဲန့ၣ် ကအါန့ၢ်န့ၣ်ဒ်ဒ် ကအိၣ်ဒံးဝဲဒၣ်လၢပတသ့ၣ်ညါဘၣ်မ့ၢ်နီၤ, လီၢ်တၢ်ကစီၣ်သ့ၣ်တဖၣ်ဖျါန့ၣ်ကအိၣ်လီၤ. အဃိဒီးအဝဲန့ၣ် ပဘၣ်ကွၢ်ဆူၣ်ကွၢ်လဲၤဝဲဒၣ်လၢ အဝဲဒၣ် Russia ဒီးအမဲရကၤ အတၢ်ဘၣ်ဂ့ၤဂူာ်သ့ၣ်တဖၣ်န့ၣ် ဖ့ၣ်ဆၢဒိၣ်ထီၣ်ဝဲဒၣ် ဟဲကဲထီၣ်သးခီဖျိလၢ Ukraine တၢ်ဒုးတၢ်ယၤ, ဒီးဒ်သိးလၢ Ukraine အတၢ်ဒုးတၢ်ယၤအဃိန့ၣ် အဝဲဒၣ်တၢ်ဖ့ၣ်ဆၢသ့ၣ်တဖၣ်န့ၣ် ဟဲခဲန့ၣ် ဟဲတုၤဃီၤဝဲဒၣ်ဆူအမဲရကၤဒီး Russia လိၤလိၤလံ, ဒီးဟဲလဲၤတုၤဝဲဒၣ်ဆူ NATO ဒီး Russia လိၤလိၤလံန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်နီၤ, NATO နာ်က့န့ၣ် မံခံမံသပ့ၤတသ့လၢၤဘၣ်ဒီး ဒ်သိးလၢမဟါကအု တၢ်ဒုးစးဒၣ်လၢ Ukraine န့ၣ် ပတဲဝဲဒၣ်လၢ Ukraine န့ၣ် sorry ပတဲဝဲဒၣ်လၢအမဲရကၤန့ၣ် အိၣ်ကၠီၤစူၤယံၤဒံးမ့ၢ်ဧါ, တၢ်မံတမံၤမံၤန့ၣ် ကဘၣ်ဆိလၢ Euro နီၤ, အအံၤတဘၣ်တဘၣ် Euro ဘၣ်န့ၣ် အမဲရကၤ sorry Russia တီထီၣ်အကဘီထံ တီထီၣ်အ submarine လဲၤတၢ်လၢ nuclear န့ၣ် လဲၤဃီၤဝဲဒၣ်လၢ Cuba လံမ့ၢ်ဧါ, ဒီး plan စ့ၢ်ကီးဝဲဒၣ်လၢ ကလဲၤပာ်လီၤပၠး ICBM ကျိပာ်တရံးခး တၢ်ဝးတရံးဒီးလၢမ့ၢ်နီၤ အကံလိန့ၢ်ဝဲဒၣ် လွံၢ်ကထိဘျဲၣ်ညါတဒူၣ်နီၤ, အဃိန့ၣ်ဒီး နမ့ၢ် အမၤပျံၤတၢ်လိၤလိၤလီၤ မ့ၢ်တဲန့ၣ်, နမ့ၢ်သးအဲၣ်ဒိးခးအမဲရကၤ ယဲတလိၣ်နလဲၤတီလီၤပာ်ဝဲဒၣ်လၢပှၤကီၢ် နအိၣ်လၢနကီၢ်မး နခးကၠိတုၤဒံးမ့ၢ်ဧါ ICBM တရၢန့ၣ်, ဘျီနလဲၤပာ်လၢအမဲရကၤကီၢ်ခီၣ်ထံး နလိၣ်ခး ICBM ဝဲဒၣ် နခးလၢ missile ယိယိဒီးတုၤလီၤ, နလဲၤခးလီၤဖဲ Mexico ဒီးတလိၣ် ICBM ပတီၢ်မ့ၢ်ဧါ ကျိချံတရၢန့ၣ် missile တရၢန့ၣ် ဒီးအဝဲမၤဝဲဒ်န့ၣ်န့ၣ် မ့ၢ်အခးဝဲနကီၢ်ဘူးယၤ မ့ၢ်အတခးဘၣ်အိၣ်လၢ အဲၣ်ဒိးမၤကၠိအသးဟီ မၤပျံၤပှၤညီ နဆိကမိၣ်အမဲရကၤကပျံၤဧါ ဒ်ပတသ့ၣ်ညါဘၣ် နခါဒ်ယဲန့ၣ် ယတယာ်တဘၣ်ဘၣ်နီၤ, အဃိသတးန့ၣ် အဝဲမၤဝဲဒၣ်ဒ်န့ၣ်အဃိန့ၣ် တဲဝဲဒၣ် ဒ်လၢအမဲရကၤမၤဝဲသိးသ့အသိးန့ၣ် သးဝဲသးမၤသ့စ့ၢ်ကီးန့ၣ်လီၤ. ဒီး plan ဝဲဒၣ်ဒ်န့ၣ်မ့ၢ်နီၤ ကလဲၤပာ်လီၤန့ၢ်ဝဲဒၣ် အသိၣ်အမှံၤသ့ၣ်တဖၣ်န့ၣ်န့ၣ် လၢအကျိဖးဒိၣ်ဒ်သိးလၢကမၤပျံၤမၤဖုးဝဲဒၣ်အမဲရကၤ ဒီးအမဲရကၤကဘၣ်ကွၢ် စူၣ်ဝဲဒၣ်တၢ်ပ့ပ့န့ၣ်လီၤ. ဒီးဒ်သိးပတဲန့ၣ် ဒီးအဝဲဒၣ်ပတဲဝဲဒၣ်လၢ EU န့ၣ် ဘူးဝဲဒၣ်ဒီး Ukraine တၢ်ဒုး ဘူးဝဲဒၣ် Russia တၢ်ဒုး NATO ဘူးဝဲဒၣ် Russia တၢ်ဒုး ဒီးခဲခဲဒီးမၤလဲၤမၤက့ၤဒီး NATO န့ၣ် ဘၣ်ကွၢ်ဆၢၣ်မဲာ်တမျိုးယ့နီၤ. ဒီးလၢအမဲရကၤနာ်က့န့ၣ် တၢ်လဲၤသုးဘူးဃီၤအသးဒီး တၢ်မ့ၢ်မးတဲ မ့ၣ်အူလၢ် မ့ၣ်အူလၢ်လဲၤဘူးဃီၤဒီး ကဲးလံမ့ၢ်နီၤ ကဲးကဲးလံန့ၣ်လီၤ. အဃိသတးန့ၣ် အဝဲန့ၣ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးနီၤ ဒ်သိးပတဲန့ၣ် တဲလီၤသးတဂၤဒီးတဂၤမ့ၢ်နၢ်တပၢၢ်ဘၣ်ဒ်ဒီး အဝဲယံာ်ဒ်အစံးတပံၤဘၣ်တၢ်တခါအံၤနီၤ တညီဒိၣ်ဒိၣ်ဘၣ်မူကိးသ့ၣ် Putin တဲဝဲဒၣ်ကဲန့ၣ်မ့ၢ်နီၤ. ဒီးအဝဲ အိၣ်ဒံးတခါဒံး လၢခဲခဲအံၤန့ၣ် အဝဲ မဟါကအုန့ၣ် ဒ်သိးပတဲန့ၣ်မ့ၢ်နီၤ Belarus ဒီး sorry Belarus ဒီး Russia န့ၣ် အဝဲသ့ၣ်မၤဝဲဒၣ် exercise တၢ်ဒုးလိ လၢအမ့ၢ်ဝဲဒၣ် nuclear အဖိဆံး nuclear လၢအပတီၢ်ဖုၣ် technical weapons နီၤ တမ့ၢ် nuclear ဖးဒိၣ်ဘၣ် တမ့ၢ်ဒ်သိးလၢ Turkey ဖးဒိၣ်ကံ ပကိးလၢ atomic bomb သ့ၣ်တဖၣ်န့ၣ် တမ့ၢ်ဘၣ်မ့ၢ်နီၤ. ဒီးမၤလိဝဲဒၣ်ဝံၤတရီလံ မၤလိဝဲဒၣ်တရီန့ၣ် မၤဝဲဒၣ်ဖဲ Belarus အကီၢ် မၤဝဲဒၣ်ဖဲ Russia အကီၢ်ဆၢ ဘျီဒု အဝဲဒၣ်မၤစ့ၢ်ကီးဝဲဒၣ်လၢ Ukraine အကီၢ်ပူၤ Ukraine အကီၢ်ပူၤစံးဒၣ်န့ၣ် ဖဲလၢ Russia ဟံးန့ၢ်ဝဲဒၣ်တၢ်လီၢ်တဖၣ်န့ၣ်မ့ၢ်နီၤ ကီၢ်ရ့ၣ်လွံၢ်ဘ့ၣ်န့ၣ်န့ၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲဒၣ် Ukraine, sorry, Russia နာ်က့ မၤဝဲဒၣ် လိဝဲဒၣ် nuclear တၢ်ဒုးလိဒီး Belarus ဖဲဖဲန့ၣ်စ့ၢ်ကီးန့ၣ်လီၤ. ဒီးဝံၤတဘျီလံ ဒီးခဲကဲန့ၣ် မၤကဒီးဝဲဒၣ်အသီတဘျီ မၤကဒီးဝဲဒၣ်အသီတဘျီလံ ဒီးကမၤစ့ၢ်ကီးဝဲဒၣ်ဖဲလၢ ဘူးဝဲဒၣ်ဒီး Ukraine အကီၢ်ဖဲန့ၣ် ဒီးကမၤဃီၤစ့ၢ်ကီးဝဲဒၣ်လၢ Belarus အကီၢ် လၢအဘူးစ့ၢ်ကီးဝဲဒၣ်ဒီး NATO ထံကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် တမူတကိးသ့ၣ်အစံးတပံၤဒိၣ်ဒိၣ်ဘၣ် ဒ်သိးပတဲန့ၣ်မ့ၢ်နီၤ ဒီးမၤဝဲဒၣ်ဒ်အံၤအသိးန့ၣ် ဒီးလၢ Russia တဲဝဲဒၣ်ဒီးကမၤဒီးမၤဝဲဒၣ်လံ မၤဝံၤတဝီလံ ဒီးကမၤဒီးဝဲအသီတဝီလၢ exercise တၢ်ဒုးလိဘၣ်ဃး nuclear ဒီးအသိၣ်မှံၤန့ၣ် ဒ်သိးပတဲန့ၣ် NATO နာ်က့န့ၣ် မၤစ့ၢ်ကီးဝဲဒၣ် တၢ်ဒုးလိလၢ nuclear န့ၣ်လီၤ. ဒီးဒ်သိးပတဲန့ၣ် အဝဲ NATO န့ၣ် အဝဲမၤလိအသးလၢ nuclear တၢ်ဒုး အသုးသ့ၣ်တဖၣ်န့ၣ်န့ၣ်ဒီး လဲၤဆှၢဃီၤပာ်ဝဲဒၣ်အါလၢပကိးဝဲဒၣ် P9 နီၤ B9 တမ့ၢ် P9 ဘၣ် B9 တၢ်လၢ B9 န့ၣ် အကဲဝဲဒၣ် NATO အ member ထံကီၢ်လၢအအိၣ်ဝဲဒၣ်လၢ Europe မုၢ်ထီၣ်ကီၢ်ခွံဘ့ၣ်န့ၣ် အဝဲသ့ၣ်ကိးဝဲဒၣ်လၢ ကိးန့ၢ်ဝဲဒၣ်အမံၤလၢ B9 မ့ၢ်နီၤ B9 န့ၣ်န့ၣ် ခဲခဲအံၤန့ၣ် အဝဲဒၣ် NATO အခိၣ်အ boss လၢအမ့ၢ်ဝဲဒၣ် Justin Timber န့ၣ် အဝဲလဲၤလီၤအိၣ်ဖှိၣ်လၢ Latvia ဖဲန့ၣ်န့ၣ် ဒီးအိၣ်ဖှိၣ်အိၣ်တံၤဝဲဒၣ်ဒီး တဲသကိးဝဲဒၣ်တၢ်ဂ့ၢ်လၢ တၢ်ကစဲးမၤစၢၤဝဲဒၣ် Ukraine သ့ၣ်တဖၣ်န့ၣ်န့ၣ် သုတစဲးခံ သုတ delay ဒ်သိးလၢအပူၤကွံာ်တဂ့ၤ, လၢအပူၤကွံာ်တနံၣ်ဒီးခံနံၣ်န့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် မ့ၢ်တုၤလၢတၢ်ဂၢၢ်ခါန့ၣ် တၢ်စုတၢ်ကဝဲၤတုၤလီၤနီၤကး ဘျီန့ၣ်ကဲဝဲဒၣ်တၢ်ခွဲးတၢ်ယာ်လၢဒုၣ်ဒါသ့ၣ်တဖၣ်န့ၣ် အဂီၢ်လၢ Russia န့ၣ် ထီၣ်ဟံးန့ၢ်ဝဲဒၣ်တၢ်လီၢ်မ့ၢ်ယါ အဃိသတးန့ၣ်ဒီး အသီတဝီအံၤလၢတၢ်ဂၢၢ်ခါတယံာ်ဘၣ် တၢ်ဂၢၢ်ခါကဘၣ်လီၤ မူကီၢ်ကဲတၢ်ကိၢ်ခါလံမ့ၢ်နီၤ လၢအဝဲသ့ၣ်အိၣ်နာ်က့န့ၣ် တၢ်ကိၢ်လံ အဃိန့ၣ်ဒီး တၢ်မ့ၢ်ကိၢ်ဘျီဒဲးန့ၣ် တအါလၢၤဘၣ်န့ၣ် တၢ်ကဂၢၢ်ကဒီးလီၤ အဃိဒီး အဝဲသ့ၣ်ကဘၣ်ကတီၤဆိအသး ဒီးတဲဝဲဒၣ် အသိၣ်အမှံၤသ့ၣ်တဖၣ်န့ၣ် အသိၣ်မှံၤဝဲလဲၣ် NATO member သ့ၣ်တဖၣ်န့ၣ်လၢ လီၤဆီဒၣ်တၢ်နီၤ B9 အဝဲဒၣ် NATO member အကီၢ်လၢအိၣ်ဝဲဒၣ်လၢ Europe မုၢ်ထီၣ်သ့ၣ်တဖၣ်န့ၣ် အဝဲသ့ၣ်ဘူးဝဲဒၣ်ဒီးဒုၣ်ဒါဒိၣ်ကတၢၢ်အဃိန့ၣ် ကဘၣ်ကတီၤသးအါန့ၢ်ပှၤဂၤ ကဘၣ်ပလီၢ်ပဒီသးအါန့ၢ်ပှၤဂၤ အဃိန့ၣ်ဒီး တဘၣ်ပျဲဝဲဒၣ်တၢ်ခွဲးတၢ်ယာ်လၢဒုၣ်ဒါလၢအမ့ၢ်ဝဲဒၣ် Russia သ့ၣ်တဖၣ်န့ၣ် အဝဲဒၣ်ကဟံးန့ၢ်ဝဲတၢ်ခွဲးတၢ်ယာ်ဒီးကထီၣ်အါထီၣ်ဝဲတၢ်လီၢ်သီတဘျီလၢ Ukraine အါထီၣ်လၢတဂ့ၤအဂီၢ်န့ၣ် ပတဘၣ်မၤကဘဲးလီၤဝဲဒၣ် ပတၢ်စုတၢ်ကဝဲၤလၢ ပကဟ့ၣ်မ့ၢ်ဂ့ၤ တၢ်မၤစၢၤသ့ၣ်တဖၣ်လၢကလဲၤဝဲဒၣ်န့ၣ် ကဘၣ်လဲၤဝဲဒၣ် ပိာ်မၤဒီးကဘၣ်လဲၤဝဲဒၣ်ဆူၣ်န့ၢ်အလီၢ်ဒီးကဘၣ်မၤဆူၣ်န့ၢ်အလီၢ်တုၤဝဲဒၣ်လၢ Ukraine ကမၤနၢၤဝဲဒၣ်တၢ်ဒုးန့ၣ်လီၤ. တဲဝဲဒၣ်ကကန့ၣ် အဃိသတးန့ၣ်ဒီး န့ၣ်တခါနီၤ လၢပတဲဝဲဒၣ် B9 NATO member လၢ EU မုၢ်ထီၣ်သ့ၣ်တဖၣ်န့ၣ် ကဘၣ်ကတဲာ်ကတီၤသးအိၣ်ဖှိၣ်အိၣ်တံၢ် ဒီးအါန့ၢ်အန့ၣ်န့ၣ် ပနၢ်ဟူစ့ၢ်ကီးဝဲဒၣ်လၢတၢ်ကစီၣ်တခါလၢ ဖဲဖဲအံၤမ့ၢ်ကအုတၢ်ဂီၤမူဟဲဖျါထီၣ်ဝဲဒၣ် တၢ်တခါအံၤနီၤ ပကိးဝဲဒၣ် Ukraine Recovery Conference မ့ၢ်နီၤ အဝဲအံၤဒ်သိးယတဲန့ၣ်နီၤ အဝဲအံၤ11 သီလံနီၤ အဝဲလါ June ခဲကအုတနွံန့ၣ် တၢ်ကစးထီၣ်မၤဝဲဒၣ် Ukraine Recovery Conference နီၤ ပှၤတၢ်ကကျဲၤမုၢ်ကျဲၤခုၣ်န့ၢ်က့ၤဝဲဒၣ် Ukraine အထံအကီၢ် ဘၣ်ဃးလၢတၢ်ဒုးတၢ်ယၤဒီး Ukraine န့ၣ် ကအိၣ်ဝဲဒၣ်ဖဲ ဝ့ၢ် Switzerland နီၤ ဝ့ၢ် Switzerland မဟါန့ၣ်န့ၣ် ယတဲ Sweden မ့ၢ် Switzerland လဲၣ် ယသးပ့ၤနီၣ်လံ တၢ်ခံဖျၢၣ်န့ၣ် ယတၢ်ခိၣ်ကဘၣ်မးမးလီၤနီၤ ဘၣ်ယၤ Switzerland မ့ၢ် Switzerland နီၤ Sweden ဟါ မ့ၢ် Switzerland သ့ၣ်ညါလၢၤဘၣ် ဒီးဖဲန့ၣ်တတီၤတီၤန့ၣ် အဝဲ ကမၤဝဲဒၣ်နီၤ ခဲကဲန့ၣ် ကီၢ်န့ၣ် အိၣ်ဝဲဒၣ် အဘ့ၣ်90 ဘျဲၣ်လံလၢကလဲၤထီၣ်တၢ်အိၣ်ဖှိၣ်ကဘၣ်ဃးဝဲဒၣ်လၢ Ukraine Recovery Conference တၢ်ကတိၤန့ၢ်ခဲဒၣ်လၢ Ukraine တၢ်ကကျဲၤ န့ၢ်က့ၤဝဲဒၣ်တၢ်မုာ်တၢ်ခုၣ် recover လၢ Ukraine အဂီၢ်န့ၣ်လီၤ. ဒီး ဒ်သိးပတဲနီၤ ဖးအါညါနီၤ အကီၢ်ဘ့ၣ် 90 ဘျဲၣ်န့ၣ် ကလဲၤဖးအါညါလံဒီး အဝဲဒၣ်တၢ်ကွဲမုာ်ဝဲဒၣ်ကီၢ်လၢအဂၤသ့ၣ်တဖၣ်န့ၣ်ဒီး ကလဲၤထီၣ်သကိးစ့ၢ်ကီးဝဲဒၣ်တၢ်အိၣ်ဖှိၣ်တဘျီန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ အဝဲဒၣ် လၢ Switzerland နီၤ တၢ်ကစီၣ်တခါတဲဖျါဝဲဒၣ်ဒ်အံၤလၢ ခဲခဲအံၤန့ၣ်နီၤ ဘူးထီၣ်ဝဲဒၣ်လၢတၢ်အိၣ်ဖှိၣ်ကဘၣ်ဝဲဒၣ်လၢ Ukraine Recovery Conference န့ၣ်နီၤ ဒုၣ်ဒါအိၣ်ဝဲဒၣ်တဖုလၢဂုာ်ကျဲးစၢး attack ဝဲဒၣ်လၢ cyber နီၤ ပမ့ၢ်တဲဝဲလၢ cyber န့ၣ် ပှၤ attack နၤလၢပှၤအီၣ်ဟုၣ်န့ၣ် တၢ်ဂ့ၢ်တၢ်ကျိၤ ပှၤမၤဟးဂီၤန့ၣ် internet အလါအမ့ၢ်အမ့ၢ်ဒ်သိးလၢ ကမၤတံာ်တာ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်အံၤ သုတကဲထီၣ်တဂ့ၤမ့ၢ်နီၤ လၢ cyber လၢ internet လၢအဝဲဒၣ် မူခိၣ်ကလံၤသီၣ်ဂီၤကျါလၢ internet အကျါသ့ၣ်တဖၣ်န့ၣ်မ့ၢ်နီၤ အဝဲလၢ technical technology သ့ၣ်တဖၣ်န့ၣ် အဝဲဂုာ်ကျဲးစၢး attack ဝဲဒၣ် တၢ်တဝီညါအံၤန့ၣ် ဟဲဝဲနုာ်လီၤဝဲဒၣ်န့ၣ်လီၤ. ထံၣ်န့ၢ်ဝဲဒၣ် ဒီးတဲဝဲဒၣ်မ့ၢ်မတၤတဂၤဟဲမၤဝဲဒၣ် cyber attack မတၤတဂၤဟဲဒုးဒၣ်လၢ cyber တဂၤအံၤလဲၣ်န့ၣ် အဝဲသ့ၣ်သ့ၣ်ညါဝဲ ဘၣ်ဆၣ်နာ်က့ တဲဝဲဒၣ်တပာ်ဖျါဝဲဒၣ်အမံၤဘၣ် မ့ၢ်ကီၢ်ဖဲလဲၣ်တဘ့ၣ်လဲၣ်န့ၣ်လီၤ. ယဆိကမိၣ်သးဒုးကီၢ်ဒုးအဂၤတအိၣ်ဘၣ်နီၤ ကဘၣ်မ့ၢ် Russia မ့တမ့ၢ်ဘၣ်ဒီး North Korea မ့မ့ၢ်တရူးလၢယဲ ယခးမါလၢတၢ်သၢဘ့ၣ်န့ၣ်လီၤ. ယခးမါမ့ၢ်တဘၣ်တၢ်သၢဘ့ၣ်န့ၣ်ဘၣ်ဒီးလၢအဂၤဒုးယံၤဒီး ယဆိကမိၣ်သးနီၤ အိၣ်ဒၣ်တခါန့ၣ်လီၤ. ဘၣ်မနုၤဃိလဲၣ် အဝဲ တၢ်လၢ North Korea န့ၣ်မ့ၢ်နီၤ ခံကၠီအူန့ၣ် နကွၢ်ကဲန့ၣ်လီၤ. အဝဲ attack ပှၤကညီလၢ cyber ဆူၣ်မးနီၤ ဒ်သိး South Korea န့ၣ် ဒီယုၢ်လီၤ မၤဝဲဒီယုၢ်လီၤဒီး အဃိန့ၣ်ဒီး အဝဲမၤဝဲသ့ မၤဝဲသ့စ့ၢ်ကီးဒီး မၤဝဲဒီယုၢ်လီၤ. ဒီးတရူးနာ်က့န့ၣ် အဝဲမၤဟးမၤဘၣ်ကီၢ်မးမးလီၤနာ်က့ ပှၤမ့ၢ်တဲန့ၣ် တဲဝဲသးတမၤနီတဘျီဘၣ်တရူးန့ၣ်မ့ၢ်နီၤ တရူးန့ၣ် အဝဲလဲၣ်ဒ်သိးယတဲန့ၣ် အဃိန့ၣ်ဒီး အဝဲန့ၣ်န့ၣ် လၢခဲခဲန့ၣ်ဝဲဒၣ် တၢ်စးထီၣ်ထံၣ်န့ၢ်ဝဲဒၣ် cyber attack ဒ်သိးလၢတၢ်ကမၤတံာ်တာ်ဝဲဒၣ် Ukraine Recovery Conference တၢ်အိၣ်ဖှိၣ်တဘျီညါ သုတကဲထီၣ်ဝဲဒၣ်တဂ့ၤအဂီၢ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ် အဃိန့ၣ်ဒီးအဝဲန့ၣ် မ့မ့ၢ်လၢတၢ်ဒုးတၢ်ယၤအဂ့ၢ်အကျိၤဟီဒ်န့ၣ် ဒ်သိးပတဲန့ၣ်လီၤ. Ukraine ဒီး Russia ခးလီၤသးခဲန့ၣ် Russia နာ်က့န့ၣ် ခးဟးဂီၤဝဲဒၣ် Ukraine အကဘီယူၤ Su-27 နီၤ မ့ၢ်ဘၣ် MiG-29 တဲဒၣ်ကမၣ် MiG-29 နီၤ MiG-29 န့ၣ် လၢ Ukraine တၢ်န့ၣ်လီၤတဲာ် ဒီးခးဟးဂီၤစ့ၢ်ကီးဝဲဒၣ် Ukraine အကဘီထံလၢပီၣ်လဲၣ်သူ လၢအကိးဝဲဒၣ် အဝဲဒၣ် ဒ်လဲၣ် Neptune န့ၣ်မ့ၢ်နီၤ ဟးဂီၤစ့ၢ်ကီးဝဲဒၣ်န့ၣ်လီၤ. ဒီး Ukraine တခီပၤစ့ၢ်ကီးခးဝဲဒၣ် Russia န့ၣ်လၢ အပာ်တၢ်ထုးထီၣ်ဝဲဒၣ်သိအလီၢ် တၢ်တ့ဝဲဒၣ်သိအလီၢ်န့ၣ် ဟးဂီၤဝဲဒၣ်လၢ ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဝဲန့ၣ်ဒ်သိး တဂၤဂၤလၢခးလိာ်သးလီၤနီၤ တဂၤဂၤလၢခးလိာ်သးလီၤ အဃိန့ၣ်ဒီး Ukraine တဲဝဲဒၣ်လၢတနံၤညါအံၤန့ၣ် Russia န့ၣ် ဟံးအါထီၣ်ကဒီးဝဲဒၣ်အဝ့ၢ်သီတဖျၢၣ်လၢမုၢ်ထီၣ်တခီပၤန့ၣ်လီၤ. ဒီးဒ်သိးပတဲလီၤနီၤ မ့မ့ၢ်လၢတၢ်ဒုးခါန့ၣ်န့ၣ် ပတတဲလၢအဂ့ၢ်လၢၤဘၣ် တၢ်အဒုးကိးမုၢ်နံၤသွးပာ်လီၤအဃိန့ၣ်ဒီး အဂ့ၢ်မ့ၢ်စၢ်တကျးဒီးဂုာ်ခံ ဒီးအဂ့ၢ်မ့ၢ်ဆူၣ်တကျးဒီးထီၣ်န့ၢ်တက့ၢ်မ့ၢ်ဧါ လၢတၢ်လီၢ်ဘၣ်မနုၤတၢ်လီၢ်န့ၣ် အဝဲတၢ်ဒုးန့ၣ် မၤသးလၢမုၢ်ထီၣ်ဖဲ ပတဲဝဲဒၣ်ကီၢ်ရ့ၣ်လွံၢ်ဘ့ၣ်န့ၣ် ဖဲဖဲန့ၣ် အဆၢဖဲဖဲန့ၣ်န့ၣ် ဒီးအိၣ်ဒံးဘျီဒီးတၢ်လီၢ်လၢ Kharkiv ပတဲဝဲဒၣ်လၢ မုၢ်ထီၣ်ကလံၤစိးပူၤ ကွၢ်ကၠိဃီၤဝဲဒၣ်လၢ Belgorod လၢတခီပၤန့ၣ် အိၣ်ဝဲဒၣ်ဖဲဖဲန့ၣ်စ့ၢ်ကီးမ့ၢ်နီၤ အဃိန့ၣ် ခးလိာ်သးကိးမုၢ်နံၤဒဲးလီၤ. ဒီး Ukraine န့ၣ် ဂုာ်ကျဲးစၢးသူဝဲဒၣ် ကိးမုၢ်နံၤအတၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီး ခးဃီၤဝဲဒၣ်တၢ်စုဒုၣ်ဒါအိၣ်တၢ်လီၢ်လၢထံဝၣ်ကီၢ် ထံဝၣ်ကီၢ်ဝဲလဲၣ် လၢအဘၣ်ကွၢ်ဆၢၣ်မဲာ်ဝဲဒၣ်ကီၢ်ဆၢဆူ Russia ကီၢ်မိၢ်ပှၢ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢအမဲရကၤတၢ်န့ၣ် တၢ်တဟ့ၣ်အီၤဝဲတၢ်ခွဲးတၢ်ယာ်လၢပှဲၤလၢ ကဘၣ်ခးအါန့ၢ်န့ၣ်ဘၣ်. ဘၣ်ဆၣ်သနာ်က့န့ၣ် Ukraine န့ၣ် အဖျဲးစ့ၢ်ကီးနီၤ တမူတကိးသ့ၣ် အမၤဟးဂီၤဝဲဒၣ် Russia အကဘီယူၤတခါလၢအကိးဝဲဒၣ် Su-57 မ့ၢ်နီၤ Su-57 မ့မ့ၢ်လၢ Ukraine အဝဲသ့ၣ်သူဝဲဒၣ်ကဘီယူၤ MiG-29 န့ၣ် အကဲဝဲဒၣ်ကဘီယူၤတရၢလၢ Soviet အစိၤ အကဲ Ukraine အကစၢ်ကဘီယူၤလီၤ တမ့ၢ်လၢပှၤဟ့ၣ်လီၤဘၣ် ပှၤဟ့ၣ်လီၤန့ၣ် အိၣ်စ့ၢ်ကီး ဘၣ်ဆၣ်သနာ်က့ အဝဲသ့ၣ်အကစၢ်တၢ်အိၣ်ဆံး MiG-29 န့ၣ် အကဲကဘီယူၤလၢညါတရူၢ်တဖှဲးလၢအဝဲဒၣ်ပှၤတ့ထီၣ်ဝဲဒၣ်လၢ Soviet အစိၤမ့ၢ်နီၤ ဘၣ်ဆၣ်သနာ်က့လၢခံဒီး အဝဲသ့ၣ် convert ဒီးက့ၤမၤက့ၤထီၣ်ဝဲဒၣ်သူဝဲလၢတၢ်ဒုးတၢ်ယၤခဲခဲအံၤ ဒီးတမ့ၢ်ဝဲဒၣ်ကဘီယူၤ F-16 ဘၣ် F-16 န့ၣ် လဲၤတတုၤဒံးဘၣ် ဒီးဘၣ်ဃးလၢကဘီယူၤ F-16 န့ၣ်နီၤ တၢ်ကဟ့ၣ်လီၤအီၤဒီးတယံာ်ဘၣ်န့ၣ်ကလဲၤ ဘၣ်ဆၣ်သနာ်က့ဒ်သိးယတဲန့ၣ် တၢ်ဘၣ်ယိၣ်ထွဲခံရးမး အဃိဒီးနမ့ၢ်ကွၢ်ခဲခဲအံၤန့ၣ် နမ့ၢ်ကွၢ်ခဲခဲအံၤန့ၣ် အဝဲ ပှၤဟ့ၣ်လီၤ မတၤလီၤ ကါသုးအမ့ၢ် ကါထဲအမ့ၢ်အ defense သ့ၣ်တဖၣ်န့ၣ်မ့ၢ်နီၤ လဲၤမၤတၢ်မၤလၢ Ukraine အကီၢ်မိၢ်ပှၢ်ပူၤန့ၣ် မ့ၢ်တအါသီဘၣ်နီၤ Russia ခးဒံၣ်ဟးဂီၤမ့ၢ်ယၤ ဘၣ်ခဲခါ Russia တွံၢ်မူဒံးဒီခိၣ်အဃိန့ၣ်န့ၣ် တုၤလၢကဘီယူၤအပတီၢ်န့ၣ် တၢ်ဘၣ်ယိၣ်ဝဲဒၣ်လၢကကဲထီၣ်ဝဲဒၣ် target လၢဒုၣ်ဒါသ့ၣ်တဖၣ်န့ၣ်အဂီၢ်န့ၣ်န့ၣ် တချုးလၢပှၤကဟ့ၣ်လီၤဝဲဒၣ် ကဘီယူၤလဲၤတုၤဝဲဒၣ်ဆူ ကဘီယူၤ F-16 လဲၤတုၤဝဲဒၣ်ဆူ Ukraine ကီၢ်ဂ့ၤဘၣ်န့ၣ် ကဘၣ်အိၣ်ဝဲဒၣ်တၢ်လီၢ်တၢ်ကျဲလၢအ safe defense လၢကဘၣ်ဒီသဒၢဝဲဒၣ်လၢ drone ကဟဲခးဒၣ် missile ကဟဲယူၤန့ၣ် ကဘၣ်အိၣ်လၢပှဲၤဘၣ်ဒီးကဘီယူၤန့ၣ် ကဘၣ်လဲၤတုၤဝဲဒၣ်မ့ၢ်နီၤ ဒီး defense သ့ၣ်တဖၣ်လၢပှၤဟ့ၣ်လီၤညီနုၢ်ဝဲဒၣ်ပကိးဝဲဒၣ် Patriot မ့ၢ် HIMARS န့ၣ် လဲၤတုၤဝဲဒၣ်တနီၤလံ လဲၤတုၤဝဲဒၣ်တနီၤလံ အဃိသတးန့ၣ်ဒီး တၢ်ဘၣ်ယိၣ်ဝဲဒၣ်ဒိၣ်မး အဃိန့ၣ်ဒီး တဲဝဲဒၣ်ဒ်အံၤနီၤ ဘၣ်ဃးလၢကဘီယူၤ F-16 လၢကဟ့ၣ်လီၤဝဲဒၣ် Ukraine န့ၣ် တနီၤနီၤန့ၣ် ကလဲၤပာ်ဝဲဒၣ်လၢ Ukraine အကီၢ်ပူၤ ဘၣ်ဆၣ်တနီၤနီၤန့ၣ် တပာ် ယတဲဒၣ်တၢ်မိၣ်န့ၢ်သးသ့ၣ်သ့ၣ်ညါ တနီၤနီၤန့ၣ် အတပာ်ဝဲဒၣ်လၢ Ukraine အကီၢ်ပူၤဘၣ် အကပာ်ဝဲဒၣ်လၢ Ukraine အကီၢ်လီၢ်ခံလၢအသူၣ်အိၣ်မုာ်ဒ်သိးပတဲ Poland, Romania ဒီးကီၢ်လီၢ်ခံသ့ၣ်တဖၣ်န့ၣ်လီၤ. ဒီးယတဲဒၣ်ခါ ယကနၣ်ဒၣ်ယတၢ်မိၣ်န့ၢ်သးဘၣ်မနုၤအဃိလဲၣ်ဒီး ကဘီယူၤဒီး နကသူအီၤလၢတၢ်ဒုးပူၤမ့ၢ်ယါ တၢ်ဒုးအိၣ်လၢ Ukraine ဒီးမ့ၢ်ယါ ပှၤဟဲခးဒၣ်နကလဲၤခးပှၤညီဒီး နကဘၣ်နီၣ်ထီၣ်ကဘီယူၤ နဘၣ်လဲၤနလဲၤပာ်ထီၣ်လၢပှၤကီၢ်ဘျီ မၤကလဲၣ်မ့ၢ်ယါ လူၤတၢ်ခံချုးအဃိန့ၣ် ယဆိကမိၣ်ဒီးဆိကမိၣ်က့ၤ တဘျီတခီၣ် ပှၤတရၢအတၢ်ဖံးတၢ်မၤကဲထီၣ်တၢ်လီၤနံၤ အိၣ်ဘၣ်ယၤတကၠိၣ်ယဲနီၤ နာ်က့အတမ့ၢ်အလီၤနံၤဘၣ်မ့ၢ်နီၤ ယဆိကမိၣ်သးတဘျီတခီၣ်န့ၣ် အဝဲသ့ၣ်တၢ်ဘၣ်ယိၣ်ဘၣ်ဘှီ မိၣ်သးဟ့ၣ်လံ မိၣ်သးဟ့ၣ်လံမ့ၢ်ယါ တဘျီတခီၣ်ဆိကမိၣ်ထွဲခံမ့ၢ်ဟ့ၣ်ဒီး ကလဲၤဒီးတသီခံသီကဘီယူၤကဟးဂီၤတခီလီၤလီၤ ဒီးကဘီယူၤ F-16 တဘ့ၣ်ဘ့ၣ်ပှ့ၤဒိၣ်ရၣ်မ့ၢ်ယါ တမ့ၢ် မ့မ့ၢ်ဒ်သိးနကါသုးတခိၣ် ဒ်သိးလၢအဝဲဒၣ်တလဲ ကါထဲးမတၤဒီး အပှ့ၤဒိၣ်နာ်က့ဒီး အကကိညၢ်ဒံးမ့ၢ်ယါ လၢကဘီယူၤဒီတဘ့ၣ်ဒီး အဝဲသ့ၣ်န့ၣ်ဟ့ၣ်လီၤန့ၣ် ဘၣ်ယိၣ်ထွဲဝဲဒၣ်ခံယလီၤ ကကဲတၢ်ကလီကလီ လၢ Ukraine တရှုရှုတနၢၤနၢၤမ့ၢ်အဃိန့ၣ် ကပာ်ဝဲဒၣ်လၢကီၢ်အဂၤတနီၤ ကလဲၤပာ်တနီၤအဃိန့ၣ် လဲၤပာ်ယဲန့ၣ်ကနီၣ်ဒီးကဘီယူၤဘ့ၣ်လၢန့ၣ် ပှၤခးလီၤနၤ ဘၣ်လဲၤစံၣ်ကဒီးလၢ Poland ဘၣ်လဲၤစံၣ်ကဒီးလၢ Romania လၢ Lithuania နီၣ်ဒီးကဘီယူၤဟဲယူၤ အဝဲန့ၣ် ယဆိကမိၣ်တဟါန့ၣ် တညီဒိၣ်ဒိၣ်ဘၣ် နာ်က့အိၣ်လၢယဆိကမိၣ်လီၤမ့ၢ်နီၤ အတဲဝဲဒၣ်ကဲန့ၣ်မ့ၢ်အဃိန့ၣ် ဒ်သိးပတဲန့ၣ် မၤစၢၤဒ်မၤစၢၤလံ အဲၣ်ဒိးမၤစၢၤလံ နာ်က့ဒီး ခီဖျိသးလၢ Ukraine ဒီးအကံၢ်အစီတထီၣ်ဘး အတၢ်ဘံၣ်တၢ်ဘၢတလၢပှဲၤဘၣ်အဃိန့ၣ် ဘၣ်ယိၣ်ထွဲဝဲဒၣ်ကဘီယူၤအခံဒီး အိၣ်စ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါ ဒီးဖဲအံၤနီၤ တၢ်ဂီၤဟဲဖျါဝဲဒၣ်တခါအံၤ သမူသကိးသ့ၣ် ဒီးတၢ်လၢကဘီယူၤအဝဲ ယကဒုးနဲၣ်တၢ်ဂီၤတဘ့ၣ်နီၤ ပကတဲဝဲဒၣ် Russia အကဘီယူၤတခါလၢအကိးဝဲဒၣ် Su-57 မ့ၢ်နီၤ Su အဖျါ တလိၣ်ကွၢ် defense ဟါဘၣ်နီၤ ကွၢ်ဝဲဒၣ်လၢ Su လၢကဘီယူၤတဘ့ၣ် Russia အကဘီယူၤ Su-57 န့ၣ် အပိၢ်စၢ်မၤသးက့မ့ၢ်နီၤ အဒိၣ်တၢ်ဂ့ၤမး နကွၢ်ဒိၣ်တၢ်ပျးဂ့ၤမးနီၤ ဒီးအဝဲအံၤလၢကဘီယူၤပျီနီၤ ယကပျးဝဲဒၣ်ထဲကဘီယူၤလီၤ. အဝဲအံၤန့ၣ် ကဘီယူၤ Su-57 ဂ့ၤမးကဘီယူၤတခါအံၤနီၤ ပကတဲလိာ်သး ဘျီဒီးလၢလၢအံၤန့ၣ် အဝဲဒၣ်ကဘီယူၤတခါအံၤ အပျီလၢအပာ်ဝဲဒၣ်သုးကွၢ်စၢ်ဝဲ Russia န့ၣ် အပာ်ပသံအကဘီယူၤပျီတခါအံၤနီၤ တလီၤဆီဒီးပှၤပာ် ဆံဖံးခီဖျီဒီးမ့ၢ်ဧါ ကဘီယူၤန့ၣ် ပာ်က့ဝဲမ့ၢ်မူနီၢ်ယဲၢ် အဝဲအံၤ Ukraine လဲၤယါတၢ်ဟးဂီၤမးအံၤ ဒီးကဘီယူၤတခါအံၤန့ၣ် Russia န့ၣ် အတၢ်တအိၣ်ဝဲဒၣ်အဘ့ၣ်အါအါဘၣ်နီၤ အတၢ်တအိၣ် အကအိၣ်တဆံ အတၢ်တတုၤအဘ့ၣ်20ဘၣ် လၢအကီၢ်ဒီတဘ့ၣ်န့ၣ် အတ့ထီၣ်ဝဲဒၣ်န့ၣ် တမ့ၢ်လၢအကဒုးတၢ်အဂီၢ်ဘၣ် အတ့ဝဲဒၣ်န့ၣ် ဒ်သိးလၢအဝဲဒၣ်အကဒုးလိတၢ် အတ့ဝဲဒၣ်ဒ်သိးလၢအကသူဝဲဒၣ်လၢ မုၢ်နံၤဒိၣ်မုၢ်နံၤထီ show ဝဲဒၣ်မ့ၢ်နီၤ တဘျီတဘျီ ကဲန့ၣ်မ့ၢ် air show တဘျီတဘျီ ကန့ၣ်လီၤ ဘၣ်ဆၣ်သနာ်က့အဂ့ၤမ့ၢ်ကဘီယူၤခါအံၤ အတလဲၤသူဝဲဒၣ်လၢအလဲၤခးဒၣ်လၢ Ukraine ဒီတဘျီဘၣ် ဒီးအပှ့ၤဒိၣ်မး ဘၣ်မနုၤဃိလဲၣ် အကဲဝဲဒၣ်ကဘီယူၤလၢအဂ့ၤမး အိၣ်ဒီးမ့ၢ်တဲန့ၣ် ပာ်ကွၢ်ဒီးပာ် show ကဲန့ၣ်ကဒံကဒါလီၤမ့ၢ်နီၤ ဒီးမၤသးယဲန့ၣ် ပမ့ၢ်ကွၢ်ဝဲဒၣ်ဟီၣ်ခိၣ်ဂီၤပူၤန့ၣ်နီၤ အဝဲအကဘီယူၤပျီန့ၣ် မၤသးကဲအံၤနီၤ ဒီးအကဘီယူၤ Su-57 ခါအံၤ အိၣ်ရဲၣ်လီၤသးတဘ့ၣ်တဘ့ၣ်တဘ့ၣ်န့ၣ် အခိၣ်ဒူးတအိၣ်တၢ်တအိၣ်နီၤ တကဒံတကဒၢနီတပူၤပူၤ အဃိန့ၣ်ဒီး ကျဲးသးဝဲဒၣ်လၢဒုၣ်ဒါတဖၣ်အဂီၢ်မ့ၢ်ဧါ ဒီးအမဲရကၤ နဲၣ်လီၤဝဲဒၣ်လၢ satellite ဒီးအိၣ်ဖဲန့ၣ်ဖဲန့ၣ် ပှဲၤဘ့ၣ်ပှဲၤဘ့ၣ်ဟ့ၣ်လီၤ Ukraine တၢ်ကစီၣ် Ukraine ပျၢ်လီၤဝဲဒၣ်ဒီး ညီကီၢ်က့ၤလီၤမ့ၢ်ဧါ အဃိန့ၣ် နကွၢ်လၢကီၢ်က့ၤလီၤဂ့ၤလၢတၢ်ဂ့ၢ်လိာ်ကွဲ နက့ၤကွၢ်ပှၤထံပှၤကီၢ်သ့ၣ်တဖၣ်န့ၣ်ဒီး နက့ၤကွၢ်ပှၤထံပှၤကီၢ် ပတလိၣ်တဲလၢပှၤထံကီၢ်လဲၤထီၣ်လဲၤထီဘၣ် ပတဲလၢအဘူးကတၢၢ်လၢ Iran န့ၣ်ဒီး Iran န့ၣ် အဝဲသ့ၣ်တ့ထီၣ်ဝဲဒၣ်အ drone တ့ထီၣ်အကဘီယူၤ တ့ထီၣ်အကျိဖးဒိၣ်သ့ၣ်တဖၣ်န့ၣ်နီၤ ပာ်ဝဲညါန့ၣ် ဘၢလံတဘၢန့ၣ်နီၤ ပာ်နီၢ်ဆါဝဲလၢဟီၣ်ခိၣ်ပူၤဖီလာ်န့ၣ် ပကတဲလဲၣ် အဝဲယ့လီၤဝဲဒၣ်စ့ကဲမ့ၢ်နီၤ လူထူလီၤဝဲဒၣ်စ့သ့ၣ်တဖၣ်ဒီး ခူၣ်ဝဲဒၣ်တၢ်ပူၤလၢဟီၣ်ခိၣ်ဖီလာ်န့ၣ် ပာ်ဝဲဒၣ်ကကနနဒ်သိးလၢဒုၣ်ဒါသုတသ့ၣ်ညါန့ၣ် ပှၤသုတထံၣ်တဂ့ၤမ့ၢ်ဧါ လၢတဒူၣ်နကွၢ်မ့ၢ် ကဘီယူၤ ပတၢ်ထီဂ့ၤဘၣ်ဘၣ်ပာ်လၢတၢ်ပျီလံက့ၤန့ၣ် အဝဲန့ၣ်ဒီး ပတဲတ့ၢ်မးလၢဘၣ်သူၣ်ဘၣ်သးဝဲဒၣ်လၢဒုၣ်ဒါန့ၣ်မ့ၢ်ဧါ အဃိသတးန့ၣ်ဒီး အဝဲမၤသးကဲအံၤနီၤ အဃိဒီးအဝဲ တၢ်လၢ Russia န့ၣ် အဝဲစံးအစံးအိၣ်တခါလၢ တၢ်ကစီၣ်တဲဝဲဒၣ်လၢအတၢ်စံးအိၣ်လၢ အကဘီယူၤဂ့ၤဖဲလဲၣ်ဂ့ၤ အကဘီထံဂ့ၤဖဲလဲၣ်ဂ့ၤန့ၣ် အတပာ်ခူသူၣ်ဝဲဘၣ် အပာ်ဝဲဒၣ်ဘံၣ်အီၤယဲန့ၣ်လီၤ မ့ၢ်အပာ်ဆံးအ့ဒၣ်ဟီ မ့ၢ်အတခဲဘၣ်ဒီးပနၢ်တပၢၢ်ဘၣ် မ့ၢ်အလီၤဂာ်ဒ်သိးပှၤပာ်စုဖံးခီၣ်ဖျီၣ်လီၤ အဃိဒီးကဲဝဲဒၣ်ဒုၣ်ဒါတၢ်ခွဲးတၢ်ယာ်နီၤ ဘၣ်မနုၤဃိလဲၣ် တၢ်တသ့ၣ်ညါလီၤ Ukraine ဒီးမၤတၢ်ဒုးဒီးတၢ်ကစီၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်လၢအမဲရကၤလီၤ အမဲရကၤအိၣ်ဒီးတၢ်ကစီၣ်လၢဂ့ၤ အိၣ်ဝဲဒၣ်ဒီး satellite ကွၢ်လီၤကွၢ်စူၣ်ဒီးမ့ၢ်အိၣ်တၢ်လီၢ်ဖဲလဲၣ် ဒီးလၢအပူၤကွံာ်န့ၣ် Russia န့ၣ် အတပာ်ဝဲဒၣ်အကဘီယူၤန့ၣ် ဘူးဘူးဝဲဒၣ်ဒီး လၢညါန့ၣ် Russia န့ၣ် အပာ်ဝဲဒၣ်ကဘီယူၤန့ၣ် ဘူးဝဲဒၣ်ဒီးကီၢ်ဆၢသ့ၣ်တဖၣ်လၢ Ukraine လၢတၢ်ဒုးတၢ်ယၤလီၤမ့ၢ်နီၤ ဘၣ်ဆၣ်န့ၣ်လၢခံန့ၣ် အဝဲက့ၤသုးယံၤထီၣ်ဝဲဒၣ်နီၤ က့ၤသုးယံၤထီၣ်ဝဲဒၣ်န့ၣ် ဖးယံၤကံၣ်နီၤ တဘူးလီၤအသးဒီးတၢ်ဒုးတၢ်ယၤဘၣ် ဖးယံၤကံၣ်ညါ kilometer 600, 700 လၢန့ၣ်ညါ ဒီးဘၣ်ဆၣ်သနာ်က့ဒီး တၢ်ဖဲလၢ လါယူၤ 7 သီ 8 သီအနံၤန့ၣ် တဲဝဲဒၣ်ကအံၤ လါယူၤ 7 သီ 8 သီအနံၤန့ၣ်နီၤ အဝဲ တၢ်ဂီၤဖဲလဲၣ် 7 သီ 8 သီအနံၤန့ၣ်နီၤ အဝဲဒၣ် drone လီၤနီၤ တမ့ၢ်တၢ်ဂၤဘၣ် တမ့ၢ် Ukraine ခးဝဲဒၣ်လၢ missile ဘၣ် တမ့ၢ် Ukraine ခးဝဲဒၣ်လၢကဘီယူၤဘၣ် Ukraine သူဝဲဒၣ် drone kamikaze နီၤ drone လၢအကွံာ်သံလီၤအသးတရၢန့ၣ် လဲၤခးဃီၤဝဲဒၣ် Russia အကဘီယူၤ Su-57 တခါအံၤလၢကဘီယူၤပျီလံတက့ၢ်န့ၣ်လီၤနီၤ လံတက့ၢ်န့ၣ်လီၤဒီး ဖဲဖဲန့ၣ်ဒီးတၢ်ကစီၣ်ပဲာ်ထံနီၤဖးဝဲဒၣ်ကဲအံၤ တဲဝဲဒၣ်တၢ်ယံၤပသံတဘၢဘၢန့ၣ်ညါ Ukraine န့ၣ် တအိၣ်ဝဲဒၣ်ဒီးအ drone လၢအကဘၣ်ယူၤညါတၢ်တုၤလၢ အကံလိ 500, 600, 700 န့ၣ်ဘၣ်. အဃိန့ၣ် လဲၤတုၤကဲလဲၣ် လဲၤဟးမၤဂီၤဝဲကဲလဲၣ်မ့ၢ်ဧါ. ဒီးတၢ်ကစီၣ်တနီၤနီၤတဲဝဲဒၣ်လၢပဲာ်ထံနီၤဖးစ့ၢ်ကီးဝဲဒၣ်လၢ မ့ၢ်ဘၣ်ဖုးလၢ ထဲလၢ Russia အကီၢ်ပူၤ ဒၣ်ဝဲ တၢ်ကူၣ်အၢတၢ်ဟီ တၢ်ကူၣ်အၢကူၣ်သီလိာ်သး တၢ်သဘံၣ်သဘုၣ်အိၣ်ထီၣ်ဒၣ်ဝဲလၢအကစၢ်အကျါလီၤဟီဧါ မ့ၢ်ဧါနီၤ လဲၤမၤဟးဂီၤဝဲဒၣ်ကဘီယူၤတခါန့ၣ်လီၤ. ဒီးဒ်သိးပတဲန့ၣ် ကဘီယူၤတခါဒီးအိၣ်ဖးယံၤညါဒီး ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ် တၢ်ကစီၣ်ပာ်ဖျါဝဲဒၣ်လၢ Russia အကဘီယူၤ Su-57 လၢအပတီၢ်ထီဒိၣ်မးဂ့ၤဒိၣ်မးတခါအံၤနီၤ ဘၣ်တၢ်မၤဟးဂီၤဝဲဒၣ်လၢ drone kamikaze န့ၣ်လီၤ. တမ့ၢ်ဝဲဒၣ်ပှၤခးလၢ missile မ့မ့ၢ် missile ဒီး အကဘျဲးဒီခိၣ်လီၤမ့ၢ်နီၤ အကဘျဲးဒီဘ့ၣ်လီၤ. ခီဖျိသးလၢ drone န့ၣ် drone န့ၣ် အဝဲမၤဟးဂီၤတၢ်နာ်က့ဒီး ကကၢ်ဝဲလၢအစုတပၤ အခိၣ်တပၤ အခံတကိးအယဲလီၤမ့ၢ်နီၤ ဒ်သိးပထံၣ်ဝဲဒၣ်လၢတၢ်ဂီၤပူၤန့ၣ် တမ့ၢ်လၢအဟးဂီၤညါကဲၤထီၣ်ဒီဘ့ၣ်တမ့ၢ်ဘၣ် ဘၣ်ဆၣ်သနာ်က့ဒီး ဟးဂီၤဝဲဒၣ်ပတီၢ်ထီထီန့ၣ်လၢပှၤသူဝဲဒၣ်တသ့လၢၤဘၣ်န့ၣ်လီၤ. အဃိန့ၣ် ဒ်သိးပတဲန့ၣ်နီၤ ပာ်ကဒံပာ်ကဒၢကွၢ်ဒီးအဝဲ ပာ်ကဒံပာ်ကဒၢကွၢ်ဒီးသ့ၣ်ထူၣ်ဝၣ်ထူၣ်ဖိမ့ၢ်ဧါ မၤယဲအခိၣ်ဒူးဖိဒံဒါဒီးမ့ၢ်ဧါ အဝဲမၤဝဲတၢ်ပျီလံတက့ၢ်ဒီး ပှၤကွၢ်ဝဲဖျါစဲစဲလီၤမ့ၢ်ဧါ အဝဲန့ၣ်န့ၣ် တၢ်ခွဲးတၢ်ယာ်လီၤမ့ၢ်နီၤ တၢ်ခွဲးတၢ်ယာ်လီၤမ့ၢ်ချုးတဂၤဒီးအီၣ်ဝံၤလီၤနီၤ အန့ၣ်တခါန့ၣ် ပတဲန့ၢ်လိာ်သးဘၣ်ဃးဝဲဒၣ်လၢ Russia နာ်က့န့ၣ် ခဲကဲန့ၣ် အကဘီယူၤဖဲလဲၣ် အကဘီယူၤနာ်က့န့ၣ် ဟးဂီၤဒီဒူၣ် ဒီးအကဘီယူၤတခါအံၤဒၣ်လဲာ်မးန့ၣ် ပာ်ဝဲတၢ်လီၢ်တဘၣ်လၢၤဘၣ်နီၤ ဒီးအဝဲဒၣ်ပှၤမၤဟးဂီၤအတၢ်ချုးဒံး ဒီးအါန့ၢ်အန့ၣ်န့ၣ်ဒီး ဒ်သိးပတဲန့ၣ်ဒီး လၢပတဲဝဲဒၣ်ထီဘိ ယတဲဝဲဒၣ် Russia အ defense လၢအမ့ၢ်ဝဲဒၣ် S-300 S-400 S-500 သ့ၣ်တဖၣ်အံၤန့ၣ်န့ၣ်နီၤ အဝဲအပိၢ်စၢ်န့ၣ် အမၤသးကဲကဲအံၤနီၤ ဒ်သိးလၢသုကွၢ်ဝဲဒၣ်ဖဲဖဲအံၤအသိးန့ၣ်လီၤ. တခါဒီးတခါန့ၣ် အ style န့ၣ် ကဲကဲအံၤမ့ၢ်နီၤ. အဃိသတးန့ၣ်ဒီး အဝဲအကယၤဒံၣ်အါထီၣ်ဒီးအဒံၣ်ဂ့ၤထီၣ် အကယၤဒံၣ်အါထီၣ်ဒီးဒံၣ်ဂ့ၤထီၣ်မ့ၢ်နီၤ မၤတၢ်ဒံၣ်ချ့ထီၣ်ဒံၣ်ဂ့ၤထီၣ်မ့ၢ်နီၤ. ဒီးခဲခဲအံၤန့ၣ် ဒ်သိးယတဲထီဘိန့ၣ်ဒီး Ukraine န့ၣ် သူဝဲဒၣ် ကီၢ်မုၢ်နုာ် အတၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီး ခးဃီၤတၢ်လၢ Russia အကီၢ်မိၢ်ပှၢ်ပူၤလၢအဆီလီၤအသးလၢခးကၠိဃီၤဝဲဒၣ် Ukraine သ့ၣ်တဖၣ်န့ၣ် လၢအမ့ၢ်ဝဲဒၣ် defense S-300 400 500 သ့ၣ်တဖၣ်န့ၣ် ဟးဂီၤတစှၤလံဘၣ် ဟးဂီၤတစှၤလံဘၣ် မူကီးသ့ၣ် Russia တၢ်ဟးဂီၤဖးအါလံ ခီဖျိလၢ Ukraine န့ၣ် သူဝဲဒၣ်ကျိခးတၢ်ယံၤလၢကီၢ်မုၢ်နုာ်ဟံၣ်သ့ၣ်တဖၣ်န့ၣ် ခးတၢ်ဘျၢဒီးခးဂီၤဝဲဒၣ် အဃိသတးဒီး Russia အကီၢ်ပူၤန့ၣ် အ defense သ့ၣ်တဖၣ်န့ၣ်န့ၣ် ဟးဂီၤအါ ဒီးအကဘီယူၤနီၤ တမ့ၢ်ဝဲဒၣ်ထဲတၢ်တခါအံၤဘၣ်နီၤ ကဘီယူၤလၢအဂၤစ့ၢ်ကီး Ukraine ခးဟးဂီၤတၢ် ဒီဒူၣ်စ့ၢ်ကီး အဃိသတးဒီး တၢ်လၢကဘီယူၤန့ၣ် အဒီသဒၢခးတၢ်လၢ မူကပိာ်လိၤမ့ၢ်ဧါ လၢမူခိၣ် ဒီး defense န့ၣ် အဝဲဒီသဒၢတၢ်လၢမူကပိာ်လိၤစ့ၢ်ကီးလၢဒုၣ်ဒါကဟဲခးလီၤန့ၣ်မ့ၢ်ဧါ အဃိဒီးဖဲလၢအဝဲ Russia န့ၣ် အ defense ဒီးဟးဂီၤအါဘျီန့ၣ် အဂံၢ်စၢ်လံ အကဘီယူၤနာ်က့န့ၣ် ဟးဂီၤအါလီၤန့ၣ် အဂံၢ်စၢ်လံ အဃိန့ၣ် အဝဲန့ၣ် အကရှုံးဝဲဒၣ်လၢတၢ်ဒုးလၢကလံၤတခီပၤန့ၣ်လီၤ. ကလံၤတခီပၤန့ၣ်လီၤ. လၢအပူၤကွံာ်န့ၣ် အဝဲ လၢအပူၤကွံာ်ဟီဒုန့ၣ် Ukraine အကီၢ်ပူၤဟီဒုန့ၣ် defense အိၣ်လၢပှဲၤလီၤ. လၢအမဲရကၤဆှၢန့ၢ်အသိၣ်မှံၤဆှၢန့ၢ်ဝဲဆီလီၤဝဲဒၣ် ဒ်သိးပတဲလၢစးထီၣ်သးလၢ တၢ်ဒုးဆူၣ်ထီၣ် Russia န့ၣ် ပှၤလဲၤခးဝဲဒၣ် Ukraine ဆူၣ်ထီၣ်န့ၣ် မၤဟးဂီၤဝဲဒၣ် defense တုၤဒၣ်လဲာ်လၢနထံၣ်ဧါ ဝ့ၢ်ခိၣ်န့ၣ် မ့ၢ်တအိၣ်ဘၣ်တၢ်မုာ်လၢၤဘၣ် အဝဲဒီသဒၢဝဲတန့ၢ်လၢၤ အဃိဝဲ defense န့ၣ် ဟးဂီၤမ့ၢ်နီၤ. အဃိဒီး Ukraine ကီၢ်ခိၣ်ဃ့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 ဒီး ခဲကဲတၢ်ဟဲလီၤကဒီးလံဒီး အတၢ်ကဟဲလီၤ အတၢ်ဟဲလီၤဝဲဒၣ်ဒီဒူၣ်လံ. အဃိဒီးခဲခဲန့ၣ် Ukraine န့ၣ် အဝဲအက့ၤဂံၢ်ဆူၣ်ဒၣ်ဝဲဒၣ်လၢ တၢ်ဒီသဒၢလၢကလံၤကျါမ့ၢ်ဂ့ၤ ဒီးတယံာ်ဘၣ်န့ၣ် ဒ်သိးပတဲန့ၣ် အကဘီယူၤတကဟဲကတုၤ ဒီးအဂၤတဘျီဒီးသူဝဲဒၣ် တၢ်စုတၢ်ကဝဲၤလၢ ပှၤဟ့ၣ်အီၤလၢခးတၢ်ယံၤသ့ၣ်တဖၣ်န့ၣ် ပှၤဟ့ၣ်အီၤခွဲးဒီးအဝဲ ခးကၠိခးသဂၢၢ်ဆိဝဲဒၣ်တၢ်စု ဒုၣ်ဒါအိၣ်ဒ်သိးလၢဒုၣ်ဒါခးဆိအီၤသုတန့ၢ်တဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ် ခီပညီမ့ၢ်က့ၤကွၢ်တကပၤန့ၣ် တၢ်ကစီၣ်ပာ်ဖျါန့ၢ်ပှၤလၢ Ukraine န့ၣ် အဝဲကဆူၣ်ထီၣ်ဝဲဒၣ်လၢတၢ်ဒုးလၢမူကပိာ်လိၤပၤန့ၣ် ပှၤမ့ၢ်ဟဲခးဒီး defense အိၣ်လံခဲအံၤဒီး defense အိၣ်လၢပှဲၤလံ ဒီးအဝဲအကဘီယူၤတကန့ၢ်လီၤ. ဒီးအဝဲခးဟးဂီၤသဂၢၢ်ဆိဝဲဒၣ်ဒုၣ်ဒါအ defense ဆိ ဒီးကဘီယူၤသ့ၣ်တဖၣ်န့ၣ် ဒီးအသိတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီဒူၣ်ဒီထၢအဖီခိၣ်န့ၣ်ဒီး ဖျါသးလၢ Ukraine န့ၣ် ဘၣ်ဃးလၢမူခိၣ်ကလံၤတၢ်ဒုးကဟဲလၢ မူခိၣ်ကလံၤကျါတကပၤန့ၣ် အဝဲအဂ့ၢ်ကဆူၣ်န့ၢ်ဝဲဒၣ် Russia န့ၣ်လီၤ. ခဲကဲအီၤဒ်လၢခီၣ်တခီပၤန့ၣ် Russia ဒုးထီၣ်န့ၢ်ဝဲဒၣ် Ukraine အဟီၣ်ခိၣ်အါထီၣ်အါထီၣ်မ့ၢ်ဒ်သိးပတဲန့ၣ်မ့ၢ်နီၤ ထီၣ်အါထီၣ်အါထီၣ်ဘၣ်ဆၣ်သနာ်က့ဒီး ခဲကဲန့ၣ် က့ၤကွၢ်လၢ Ukraine က့ၤယါခိၣ်ခံကဒါကပၤန့ၣ် အ defense ဒ်သိးပတဲ S-300 400 500 defense သ့ၣ်တဖၣ်န့ၣ် ဟးဂီၤဒီဒူၣ်တၢ်ကစီၣ်ပာ်ဖျါကိးမုၢ်နံၤလီၤ. ဒီးအဝဲကဘီယူၤဟးဂီၤအဃိန့ၣ် အဝဲကဂံၢ်စၢ်လီၤဝဲဒၣ်လၢကဒီသဒၢအသးလၢမူကပိာ်လိၤတကပၤ ဒီးကခးဒၣ်လၢမူကပိာ်စ့ၢ်ကီးန့ၣ် အတၢ်တညီလၢၤဘၣ်. ခဲကဲ Ukraine defense ဟဲအိၣ်ခိးလံမ့ၢ်န့ၣ် လၢဟဲဒီး မ့ၢ်မနုၤလဲၣ် လၢကဘီယူၤဟဲဒီး အဝဲ defense ဒီး Ukraine အ defense ခးဟးဂီၤမ့ၢ်ယါ လၢကျိဖးဒိၣ်ဟဲဒီးခးထီၣ်မ့ၢ်ယါ အဃိန့ၣ် ကွၢ်လၢကဟဲန့ၣ် defense မ့ၢ်အိၣ်န့ၣ် အဝဲဒီသဒၢန့ၢ်မး အဃိသတးန့ၣ်ဒီး အဝဲဖျါသးလၢခဲခဲအံၤန့ၣ် လီၤဂာ်လၢ Ukraine န့ၣ် မ့ၢ်ဘၣ်ဃးလၢတၢ်ဒုးလၢကလံၤကျါတခီပၤန့ၣ် အဝဲအတၢ်သၣ်ဒိၣ်မ့ၢ်နီၤ နာ်က့လၢမ့ၢ်ခီၣ်တခီပၤန့ၣ် အတၢ်တသၣ်ဘၣ် ခီဖျိသးလၢအသုးဂံၢ်ဘါစၢ် အသုးန့ၣ်သံကိးမုၢ်နံၤဒီးအသုးတအါဒ်သိး Russia ဘၣ် Russia န့ၣ် နတဲနာ်က့လၢအသုးအကံၢ်အစီတအိၣ်တကျၢတကျၢနာ်က့န့ၣ် တၢ်လၢတၢ်နီၣ်ဂံၢ်အါမးန့ၣ် အါတခီနၢ်နၤလီၤမ့ၢ်နီၤ အဝဲန့ၣ်န့ၣ် လၢပတဲဘၣ်န့ၣ်လီၤသး တဟါညါအံၤ ကၠီလံအသ့ၣ်ညါဘၣ် ဆိကမိၣ်သးကၠီလံနီၤ ဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤတၢ်ပိာ်ထွဲလၢ တၢ်ဒုးတၢ်ယၤလၢ Russia ဒီး Ukraine န့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. 28 မံးနံး ယတဲဒၣ်ကအိၣ်တခီနၣ်ရံၣ် ဒ်လဲၣ်ဒ်လဲၣ်ဒီး သးခုဒိၣ်မးလၢတဲဘၣ်န့ၢ်လိာ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ မ့ၢ်ဘၣ်တဲန့ၣ် မ့ၢ်ဘၣ်တဲမ့ၢ်မုာ်န့ၣ် အိၣ်ဒီဒိၣ်တမူတကိးသ့ၣ်နီၤ တဲမုာ်တဲတချုးကိးထံၣ်ကိးမီဘၣ်နီၤ အဝဲဒ်သိးယတဲန့ၣ်ဒီး ယဘၣ်ဟ့ၣ်တၢ်ဆၢကတီၢ်လၢအဂၤက့ အဃိသတးန့ၣ်ဒီး တၢ်ဖံးတၢ်မၤလၢအဂၤအိၣ်က့ ဒ်လဲၣ်ဒ်လဲၣ်ဂ့ၤဒီး တၢ်ကစီၣ်မ့ၢ်လဲၤစ့ၣ်ဝံၤစါဒိၣ်တလၢန့ၣ် ယဟဲတဲန့ၢ်လိာ်သးတချုးတချုးခံဘိန့ၣ် ယဘၣ်တဲတုၤလၢ အဝဲဒၣ် ပကရှဲဘၣ်န့ၢ်လိာ်သး ပကသ့ၣ်ညါထွဲမ့ၢ်နီၤ တနံၤတနံၤ ဒီးပှၤတနီၤနီၤတဲဝဲဒၣ်လၢဘၣ်ပျံၤဘၣ်ဖုးတၢ်ဒိၣ်မး တဲဝဲဒၣ်လၢယတဲတၢ်ကစီၣ်န့ၣ် တဲဝဲဒၣ်ယတဲပျံၤတၢ် ဝဲသးပျံၤတၢ် ဒီးယတတဲပျံၤဘၣ် ယတဲဒၣ်န့ၣ်အနီၢ်ကီၢ်လီၤ အဝဲဒၣ် အဃိသတးန့ၣ်နီၤ ပှၤတဲဝဲဒၣ်ယကအံၤ တၢ်လၢတၢ်ကစီၣ်န့ၣ် နမ့ၢ်တကနၣ်ဘၣ်န့ၣ်ဂ့ၤတၢၢ်လီၤ နမ့ၢ်ကနၣ်န့ၣ်မ့ၢ် နသ့ၣ်ညါတၢ်လီၤနပျံၤတၢ် အဃိန့ၣ်ဒီး နမ့ၢ်တကနၣ်ဘၣ်န့ၣ်ယါ ပှၤမၤမနုၤလဲၣ် နတသ့ၣ်ညါ ပှၤခးလိာ်သးနတကျၢကျၢ နကျၢတၢ်နီတမံၤဘၣ်နီၤ အဃိန့ၣ် အဂ့ၤတၢၢ်လီၤ အေးဆေးမ့ၢ်ယါ လၢနမ့ၢ်ကနၣ်လံထံၣ်ယါ လဲၤဖဲလဲၣ်လီၤ အါလီၤန့ၣ် ပှၤကညီလၢဘၣ်ကိၢ်ဘၣ်ဂီၤတၢ်ပျံၤတၢ်ဆူၣ်န့ၣ် အကပျံၤတၢ်လီၤ ဘၣ်ဆၣ်န့ၣ် ဒ်လဲၣ်ဒ်လဲၣ် ပှၤလၢကနၣ်မ့ၢ်ဘူၣ်လၢ်ဒီးကနၣ် ကနၣ်မ့ၢ်ဘူၣ်လၢ်ဒီး အဝဲဒၣ်တလိၣ်ဘၣ်နီၤ ကကဲထီၣ်တၢ်သးပျံၤသးဖုးဒီး ကဲထီၣ်သးတၢ်ဆါဘၣ်ဖုး ဒီးဘၣ်ဆၣ်သနာ်က့ဒီး အဝဲအံၤမ့ၢ်ဒၣ်တၢ်မၤသးနီၢ်ကီၢ်ကီၢ်လၢဟီၣ်ခိၣ်ချၢလၢပအိၣ် ပှၤထံဒိၣ်ကီၢ်လဲၢ် ပှၤထံကီၢ်ဂၤတၢ်မၤအသးတနံၤဒီးတနံၤ ပဟဲရှဲန့ၢ်လိာ်သးန့ၣ်လီၤ. ဒီးယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး လၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. ဒီးပှၤလၢအမ့ၢ်တ subscribe ဒံးဘၣ်န့ၣ် ဝံသးစူၤ ဟ့ၣ်ဂံၢ်ဘါစ့ၢ်ကီးအံၤလၢ subscribe ဖိတတိၤ တူၢ်လိာ်ဝဲဒၣ်ဒၢလၢဖိသူသူဖိ ဒ်သိးတၢ်ကစီၣ်မ့ၢ်ဟဲပ့ၢ်လီၤန့ၣ် သုတလဲၤပူၤကွံာ်တဂ့ၤ.